ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ့တမ့ၢ်လၢယွၤပာ်မူဒံးပှၤ, ဒီးမ့တမ့ၢ်လၢယွၤကတဲာ်ကတီၤန့ၢ်ပှၤ တၢ်ဆၢကတီၢ် တၢ်ခွဲးတၢ်ယာ် ဒ်သိးအံၤအဃိန့ၣ်ဘၣ်ဒီး, တမ့ၢ်ပကထံၣ်လိာ်က့ၤဘၣ်ပသး, ဒီးတမ့ၢ်ပကဘူၣ်ထီၣ်ဘါထီၣ်သကိးယွၤ လၢဆၢကတီၢ်ဒီးနၣ်ရံၣ်ဒ်သိးအံၤန့ၣ်ဘၣ်. ခီဖျိလၢယွၤအတၢ်ဆိၣ်ဂ့ၤ, ခီဖျိလၢယွၤအတၢ်ကတဲာ်ကတီၤ, ခီဖျိလၢယွၤဟ့ၣ်ခွဲးဟ့ၣ်ယာ်ပှၤ တၢ်ဆၢကတီၢ်ဒ်သိးအံၤအဃိန့ၣ်ဒီး, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ယွၤလၢသးတဖျၢၣ်ဃီ, လၢတၢ်လီၢ်တတီၤအံၤ ဒီးတၢ်လီၢ်ကိးပူၤဒဲး ပပာ်ဖှိၣ်ထီၣ်ဘၣ်ပသး ဒ်သိးအံၤအဃိန့ၣ်ဒီး ဆိကတၢၢ်န့ၣ် စံးဘျုးက့ၤယွၤအဘျုးဖှိၣ်ဒိၣ်နီၢ်မး, ဒ်န့ၣ်အသိးစံးဘျုးက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်ထီၣ်ဘါထီၣ်ယွၤ လၢဆၢကတီၢ်ဒီးနၣ်ရံၣ်အံၤကိးဒံနီၢ်ဂၤဒဲး, စံးဘျုးက့ၤသုကိးဒံနီၢ်ဂၤဒဲးတကးဒံးဘၣ်, ဆၢဂ့ၤဆၢဝါဘၣ်သု မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢအထူးဝဲတီၤဝဲသ့ၣ်တဖၣ် ကလီၤဘၣ်လၢသုလိၤထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးတဂီၤအံၤလၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးပကဟ့ၣ်ဂံၢ်ဘါလိာ်သကိးသးလၢ ကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံတတီၤ ဖဲလံာ်ဟိၤၡ့အဆၢဒိၣ် 6 အဆၢဖိ 1 တုၤလၢ 3 ခီၣ်ထံးတဒ့ဖိန့ၣ်လီၤ. ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. တီၤပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်က့ၤပှၤ, ဒီးပကမူလၢအမဲာ်ညါလီၤ. မ်ပသ့ၣ်ညါယွၤ, ဒီးလုၢ်တၢ်ဒ်သိးပကသ့ၣ်ညါအီၤတက့ၢ်. မ်ပကသ့ၣ်ညါယွၤ, ဒီးလုၢ်တၢ်ဒ်သိးပကသ့ၣ်ညါအီၤတက့ၢ်. ဒီးပကမံကွၢ်က့ၤ လံာ်စီဆှံတတီၤအံၤအခီပညီန့ၣ် ကထံၣ်ဘၣ်ဝဲဒၣ် ကစၢ်ယွၤဘၣ်အသးလၢပှၤအံၣ်စရ့လးဖိသ့ၣ်တဖၣ် ကဟဲက့ၤဆူအအိၣ်လီၤ. ပမံကွၢ်တၢ်ကတိၤလၢအမ့ၢ် ယွၤအ့ၣ်ဖီပှၤဘၣ်ဆၣ် ကမၤဘျါက့ၤပှၤ, ယွၤတီၤပှၤဘၣ်ဆၣ် ကဘိၣ်ဘံက့ၤပှၤ, ခံနံၤသၢနံၤဝံၤအလီၢ်ခံန့ၣ် ကမၤမူထီၣ်အီၤ, ဒီးကဒုးဂဲၤဆၢထၢၣ်က့ၤအီၤ, ဒ်သိးကမူက့ၤလၢယွၤအမဲာ်ညါလီၤ. ပမ့ၢ်ကွၢ်ကစၢ်ယွၤအဲၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒ်သိးဒီး အဝဲအဲၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ်လီၤ. အဝဲအဲၣ်ဒိးဝဲဒၣ်စ့ၢ်ကီးလၢ ပှၤအံၣ်စရ့လးဖိသ့ၣ်တဖၣ် ကသ့ၣ်ညါဆၢက့ၤအီၤ, ကသ့ၣ်ညါဆၢက့ၤအီၤ, ကအဲၣ်အီၤ, ကပိာ်အကျဲ, ကမၤတၢ်ဘၣ်ယွၤအသး, ဒီးကအိၣ်မူက့ၤဒ်တၢ်ဘၣ်ယွၤအသးအသိးန့ၣ်လီၤ. အဃိန့ၣ်ဒီး ယွၤအဲၣ်ဒိးဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ကသ့ၣ်ညါလီၤက့ၤအတၢ်ဆါ, ဒီးယွၤအသးအိၣ်မၤဘျါက့ၤတၢ်ဆါသ့ၣ်တဖၣ်, ဒ်န့ၣ်အသိးလီၤ. ယွၤအဲၣ်ဒိးပှၤအံၣ်စရ့လးဖိသ့ၣ်တဖၣ် ကသ့ၣ်ညါက့ၤထဲယွၤတဂၤဧိၤန့ၣ် မၤစၢၤအီၤသ့, အုၣ်က့ၤခီၣ်က့ၤအီၤသ့, ဒီးတၢ်မၤစၢၤဒီးတၢ်အုၣ်က့ၤခီၣ်က့ၤန့ၣ် အိၣ်ဒၣ်ထဲလၢယွၤတဂၤဧိၤလီၤန့ၣ်, ယွၤအဲၣ်ဒိးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် သ့ၣ်ညါက့ၤအီၤန့ၣ်လီၤ. အဃိန့ၣ်ဒီးလၢလံာ်စီဆှံတတီၤအံၤအဖီခိၣ်န့ၣ် တၢ်ဂ့ၢ်အခိၣ်တီလၢပကမၤလိသကိးန့ၣ်မ့ၢ်ဝဲဒၣ် သ့ၣ်ညါယွၤ, သ့ၣ်ညါယွၤန့ၣ်လီၤ. ပမ့ၢ်ကွၢ်တနွံဘၣ်တနွံန့ၣ် ပမၤလိတ့ၢ်လံဝံသ့ၣ်တဖၣ်အဂ့ၢ်, စးထီၣ်လၢဝံစကၤရယၤ, ဝံစဖါနယၤ, ဝံဃဘးကူာ်, ဝံဃကဲ, ဝံဧမိၣ်, ဝံနၤဟူၣ်, ဝံမံကၤ, ဝံယံးရမံယၤ, ဝံမၤလကံသ့ၣ်တဖၣ်, ပမၤလိတ့ၢ်လံအဝဲသ့ၣ်တဖၣ်အဂ့ၢ်အကျိၤသ့ၣ်တဖၣ် တဘျုးဂၤလံ, ဒီးတနံၤစ့ၢ်ကီး ပကမၤလိအါထီၣ်ကဒီး ဝံဟိၤၡ့, ဝံဟိၤၡ့အဂ့ၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဝံဟိၤၡ့ မံၤတဖျၢၣ်အံၤအခီပညီန့ၣ် မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤ, ဒီးကိးစ့ၢ်ကီးလၢတၢ်ဘျုးတၢ်ဖှိၣ်အဝံန့ၣ်လီၤ. အပၢ်န့ၣ်မ့ၢ်ဝဲဒၣ်စီၤဘ့ရံ, ဒီးဝံအံၤမၤတၢ်ဖဲကီၢ်အံၣ်စရ့လး ကလံၤစိးအဘီအမုၢ်တခီ, ဒီးတၢ်ဆၢကတီၢ်လၢအဝဲမၤတၢ်အဆၢကတီၢ်န့ၣ်မ့ၢ်ဝဲဒၣ် ချၣ်ခးနး 750, 722 ဘၢၣ်ကဝီၤန့ၣ်လီၤ. ပမ့ၢ်ကွၢ်ဝံဟိၤၡ့န့ၣ်မ့ၢ်ပှၤတဂၤလၢကတိၤတၢ်ကပုာ်လုးဖိ, ဒီးအိၣ်ဒီးတၢ်အဲၣ်, တၢ်သးကညီၤ, တၢ်ဝံသးစူၤ, တၢ်သူၣ်စူၤသးစူၤ, ဒီးတၢ်ဆီၣ်လီၤသးလၢလၢပှဲၤပှဲၤလီၤ. ပတဲလၢဝံဟိၤၡ့လံန့ၣ် အကြမ်းဖျင်းန့ၣ် ပနၢ်ဟူတ့ၢ်လံ, ပသ့ၣ်ညါတ့ၢ်လံ, ဒီးပနၢ်ဟူတ့ၢ်လံတလီလီၢ် လၢအမ့ၢ်ဝံတဂၤလၢအမၤ အဲၣ်ဘၢအီၤ, ဒီးကဲထီၣ်တၢ်ကီတၢ်ခဲလၢဝံဒီးဖိသ့ၣ်တဖၣ်အဂီၢ်, ဒီးဝံတဂၤအံၤ ဘၣ်ကွၢ်ဆၢၣ်မဲာ်ဘၣ် အမါလၢအဲၣ်ဘဲအီၤတဂၤန့ၣ် အဝဲဘၣ်လူၤဃ့က့ၤ, ဘၣ်ကိးက့ၤ, ဘၣ်ကွဲက့ၤအမါလၢတၢ်သူၣ်စူၤသးစူၤဖးဒိၣ်အပူၤအဃိန့ၣ်ဒီး အနီၢ်ကစၢ်ဒၣ်ဝဲန့ၣ် နၢ်ပၢၢ်အါထီၣ်ဝဲဒၣ်ယွၤအတၢ်အဲၣ် ခီဖျိလၢအဟံၣ်ဖိဃီဖိအပူၤဒၣ်, အဟံၣ်ဃီပူၤဒၣ်လဲာ်န့ၣ်လီၤ. ပမ့ၢ်ကွၢ်တၢ်စံၣ်စိၤတဲစိၤဖိတစဲးန့ၣ် ဖဲလၢဝံဟိၤၡ့အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် လၢတၢ်စံၣ်စိၤတဲစိၤပူၤန့ၣ် ပကထံၣ်ဘၣ်ဝဲဒၣ် ပှၤလၢအဒိၣ်စိဒိၣ်ကမီၤ, ပှၤလၢအဒိၣ်စိဒိၣ်ကမီၤ, ပှၤလၢအအိၣ်ဒီးတၢ်လီၢ်တၢ်လၤသ့ၣ်တဖၣ်န့ၣ် ဆီၣ်ဘံၣ်ဆီၣ်ဘၢဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်လီၤ. ပှၤဒိၣ်စိဒိၣ်ကမီၤတၢ်တဖၣ်န့ၣ် အဝဲသ့ၣ်အိၣ်ဒီးအဟံၣ်ဖးဒိၣ် ဒီးမၤဃံမၤလၤဝဲဒၣ်အဟံၣ်သ့ၣ်တဖၣ်လၢ ကဆီအမဲသ့ၣ်တဖၣ်, ဒီးအိၣ်ဒီးလီၢ်မံခး, လီၢ်မံလီၢ်ဒါလၢကပုာ်လုၢ်, မံလၢကပုာ်, လီၢ်မံလၢကပုာ်လုၢ်သ့ၣ်တဖၣ်, ဒီးအီၣ်ထဲတၢ်အဝံၣ်အဘဲသ့ၣ်တဖၣ်, ဒီးအူဘၣ်ထဲစပံးထံလၢအဂ့ၤ, စပံးထံလၢအဂ့ၤကတၢၢ်, စပံးထံလၢ အူဘၣ်ဝဲစပံးထံလၢသပၢၤဖးဒိၣ်သ့ၣ်တဖၣ်, ဒီးဖှူဘၣ်ဝဲဒၣ်သိနၢမူလၢအဂ့ၤကတၢၢ်သ့ၣ်တဖၣ်လီၤ. အဝဲသ့ၣ်အိၣ်ဘၣ်ဆိးဘၣ် အီၣ်ဘၣ်အီဘၣ် ဘီၣ်ဘီၣ်ညီညီဒ်သိးအံၤန့ၣ် ခီဖျိလၢဂုာ်ဟံးန့ၢ်ဆူၣ်ဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ် ဖီခိၣ်, ဒီးအဝဲသ့ၣ်ဒုးလိာ်ဝဲဒၣ်နီၤ, ဟ့ၣ်လိာ်ဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ်, ဘၣ်ဆၣ်အဝဲသ့ၣ် မံဃ့က့ၤဝဲဒၣ်အဆၢကတီၢ် ပှၤမံဟ့ၣ်က့ၤအီၤမံတန့ၢ်န့ၣ် အကမၣ်မံအိၣ်ဒၣ်ထဲခီၣ်ဖံးတစူၢ်အပှ့ၤဒၣ်လဲာ်န့ၣ် လၢခံန့ၣ် ပှၤလၢအဃ့လိာ်အီၤတဂၤန့ၣ် တူၢ်ကဲထီၣ်အဝဲသ့ၣ်အကူၣ်ပှၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဝံဟိၤၡ့အဆၢကတီၢ်န့ၣ် ပမ့ၢ်ကွၢ်ဒီးလၢအတၢ်ပၢတၢ်ပြးနီၤ, ထံကီၢ်တၢ်ပၢတၢ်ပြးတကပၤစ့ၢ်ကီး ပဒိၣ်ပပှၢ်သ့ၣ်တဖၣ်န့ၣ် အီၣ်ကျိၣ်အီၣ်စ့ ဒီးစံၣ်ညီၣ်တၢ်တတီတလိၤ လၢပှၤဖှီၣ်ဖိယာ်ဖိသ့ၣ်တဖၣ်အဖီခိၣ် ဃုဝဲထဲအဘျုးအဖှိၣ်လီၤ. ခီဖျိလၢတၢ်သ့ၣ်တဖၣ်အံၤအဃိန့ၣ်ဒီး တၢ်ကူၣ်အၢကူၣ်သီသ့ၣ်တဖၣ်အိၣ်ထီၣ်ဝဲ, တၢ်ကရူၢ်ကရၢတဖၣ်အပူၤဒၣ်လဲာ် တၢ်နာ်န့ၢ်လိာ်သးတအိၣ်လၢၤဘၣ်, ဒီးဘၣ်အိၣ်မူဒၣ်ထဲလၢတၢ်ဘၣ်ယိၣ်ဘၣ်ဘီပူၤနီၤ. ဖဲန့ၣ် ဝံဟိၤၡ့န့ၣ်ထံၣ်ဝဲဒၣ်လၢပှၤသ့ၣ်တဖၣ်အံၤ တၢ်အဲၣ်တၢ်သးကညီၤဆံးလီၤစှၤလီၤဝဲဒၣ်, ဒီးဒုးအိၣ်ထီၣ်ထဲတၢ်တတၢတနါသ့ၣ်တဖၣ်, တၢ်လီၢ်ကိးပူၤန့ၣ်ဒ် တၢ်မၤသံမၤဝီလိာ်သးသ့ၣ်တဖၣ်, တၢ်တမျိတမျာ်သ့ၣ်တဖၣ် အိၣ်ထီၣ်ဝဲဒၣ်လၢတၢ်လီၢ်ကိးပူၤဒဲးန့ၣ်လီၤ. ပမ့ၢ်ကွၢ်ကဒီးလၢတၢ်ဘူၣ်တၢ်ဘါတကပၤစ့ၢ်ကီး အဝဲသ့ၣ်တဖၣ်န့ၣ် ဘၣ်တၢ်ဃုထၢ အီၤဒ်ယွၤအပှၤဃုထၢ ယွၤအခၢၣ်စး ဘၣ်ဆၣ်ဒီး ကဲထီၣ်ပှၤအၢပှၤသီခိၣ်တဖၣ်, ဒီးအဝဲသ့ၣ်လူၤထီၣ်ပာ်ထီၣ်တၢ်အခါစ့ၢ်ကီး အဝဲသ့ၣ်ဟဲစိာ်ထီၣ်ဝဲဒၣ် သိဘီၣ် တၢ်သူတၢ်သးအဂ့ၢ် ဆၣ်ဖိကီၢ်ဖိလၢအဘီၣ်လီၤ. ဘၣ်ဆၣ်ဒီးအသးပူၤန့ၣ် ပှဲၤမးဒီးတၢ်အၢတၢ်သီသ့ၣ်တဖၣ်, ဒီးဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်အပူၤဒၣ်လဲာ် တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲ, ဟံၣ်ဃီတၢ်စီတၢ်ဆှံ တၢ်သးတီလိာ်သး တၢ်အဲၣ်လိာ်သးသ့ၣ်တဖၣ် တအိၣ်လၢၤဘၣ်. အဝဲသ့ၣ်ဘူၣ်ထီၣ်ဘါထီၣ်ဝဲဒၣ်ထဲဘၤလးဧိၤ, ဒီးသးပ့ၤနီၣ်ကွံာ်ဝဲဒၣ်ယွၤန့ၣ်လီၤ. အဃိန့ၣ်ဒီး ခီဖျိလၢတၢ်စံၣ်စိၤတဲစိၤဒ်သိးအံၤအဃိန့ၣ်ဒီး ပထံၣ်ဘၣ်လၢ ပှၤသ့ၣ်တဖၣ် အတၢ်အိၣ်မူန့ၣ် ယွၤဟ့ၣ်အဝဲသ့ၣ်တဖၣ် တၢ်ထူးတၢ်တီၤ တၢ်လီၢ်တၢ်လၤသ့ၣ်တဖၣ်, ယွၤဟ့ၣ်စ့ၢ်ကီးမူဒါလၢတဂၤဒီးတဂၤ ကမၤဂ့ၤမၤစၢၤလိာ်သးအဂီၢ်လီၤ. ဘၣ်ဆၣ်ဒီး ခီဖျိလၢတၢ်သူၣ်လီသးကွံအဃိန့ၣ်ဒီး ကဲထီၣ်တၢ်ဟးဂူာ်ဟးဂီၤ တၢ်ကီတၢ်ခဲ တၢ်တတၢတနါသ့ၣ်တဖၣ်လီၤ. အဃိန့ၣ်ဒီးတဘျီဘျီ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်အိၣ်မူပူၤဒၣ်လဲာ် အါစုအါဘျီန့ၣ် ပပာ်ထီၣ်ထီလိာ်ပသး လၢခီဖျိလၢပတၢ်ထူးတၢ်တီၤ ပလီၢ်ပလး ခီဖျိလၢပတၢ်ကူၣ်ဘၣ်ကူၣ်သ့ ပတၢ်သ့တၢ်ဘၣ်သ့ၣ်တဖၣ်ဖီခိၣ်, ဒီးပသးပ့ၤနီၣ်ကွံာ်ယွၤ, ပသးပ့ၤနီၣ်ကွံာ်ဝဲဒၣ်ယွၤအတၢ်ဘၣ်သးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိန့ၣ်ဒီးလၢတၢ်ဂ့ၢ်တမံၤအဖီခိၣ်န့ၣ် ပကမၤလိသကိးထဲတၢ်ဂ့ၢ်ထဲတဘီ လၢလံာ်ဟိၤၡ့ဒုးသ့ၣ်နီၣ်ထီၣ်ပှၤန့ၣ်မ့ၢ်ဝဲဒၣ် ပကဘၣ်သ့ၣ်ညါယွၤ အ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤ, ယွၤတီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ပကဘၣ်သ့ၣ်ညါယွၤအ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤ, ယွၤတီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. ပမ့ၢ်ကွၢ်ဖဲ ပဝဲကိးဂၤဒဲး ပကခီဖျိဘၣ်တ့ၢ်လံဖိသၣ်အကတီၢ်လီၤ. ဖဲပဖိသၣ်အဆၢကတီၢ် ပမ့ၢ်တကနၣ်တၢ်နီၤ, ပမ့ၢ်တကနၣ်တၢ်မ့ၢ်ဂ့ၤ, ပမ့ၢ်မၤကမၣ်တၢ်တခါခါမ့ၢ်ဂ့ၤ, ပလုၢ်သ့ၣ်ခါပတၢ်ဘၣ် ပမိၢ်ပပၢ်သ့ၣ်တဖၣ်အတၢ်သိၣ်တၢ်သီ ဟံၣ်ဖိဃီဖိ ဟံၣ်ဃီအတၢ်သိၣ်တၢ်သီလံန့ၣ် ပ ပဘၣ်တၢ်သူၣ်က့ၣ်သီက့ၤပှၤလၢပမိၢ်ပပၢ်သ့ၣ်တဖၣ်, ဒီးတဘျီဘျီန့ၣ် ပကဘၣ်တၢ်ဖျ့ပှၤ, တီၢ်ပှၤ, ဒ်သိးဒီးပတၢ်အိၣ်မူပကသ့ၣ်ညါဟးဆှဲးကွံာ် ကဲမ့ၢ်တၢ်တဂ့ၤတဘၣ် တၢ်အၢတၢ်သီသ့ၣ်တဖၣ်အဂီၢ်န့ၣ် တဘျီဘျီန့ၣ် ပကဘၣ်တၢ်တီၢ်ပှၤဖျ့ပှၤ. အဃိန့ၣ်ဒီးတဘျီဘျီ ခီဖျိလၢတၢ်တီၢ်ပှၤဖျ့ပှၤအဃိန့ၣ်ဒီး တၢ်ပူၤလၢပူၤကျဲသ့ၣ်တဖၣ်ကအိၣ်ဝဲဒၣ်တဆံးတက့ၢ်လီၤ. ဘၣ်ဆၣ် ပမ့ၢ်ကွၢ်က့ၤန့ၣ် မိၢ်ပၢ်သ့ၣ်တဖၣ် ခီဖျိလၢ ပတၢ်ပူၤထီၣ်ပူၤကျဲသ့ၣ်တဖၣ် မ့ၢ်အိၣ်ထီၣ်ဝဲဒၣ်န့ၣ်န့ၣ် အဝဲသ့ၣ်တနုာ်က့ၤန့ၢ်ပှၤ ကသံၣ်ဖီၣ်ကသီဖီၣ်သ့ၣ်တဖၣ် ဒီးဘိၣ်ထီၣ်က့ၤပတၢ်ပူၤလီၢ်ပူၤကျဲသ့ၣ်တဖၣ် ဒ်သိးကဘျါကွံာ်ဝဲဒၣ်အဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဖဲဝံဟိၤၡ့အဆၢဒိၣ် 7 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် ဝံဟိၤၡ့ အဝဲထံၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်ဒဲးဘး မၤဝဲဒၣ်တၢ်ဒဲးဘးအဒိၣ်ကတၢၢ်သၢမံၤ လၢအထီဒါယွၤအတၢ်အဲၣ် ဒီးထီဒါယွၤအတၢ်ဘျုးတၢ်ဖှိၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. တၢ်ဒဲးဘးတၢတမံၤန့ၣ် မ့ၢ်ဝဲဒၣ် ဖဲလၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ပျံၤတၢ် ဘၣ်ယိၣ်တၢ်အခါန့ၣ် အဝဲသ့ၣ်လဲၤဝဲဒၣ်ဆူကီၢ်အဲၤကူပတူး ဒ်န့ၣ်အသိးလဲၤဝဲဒၣ်ဆူကီၢ်အၤၡူၢ် ဒ်သိးဒီးကန့ၢ်ဘၣ်တၢ်မၤစၢၤအဂီၢ်လီၤ. မ့မ့ၢ်ကစၢ်ယွၤလၢအုၣ်က့ၤခီၣ်က့ၤတ့ၢ်လံအီၤ အါဘျီ မၤစၢၤအီၤထီဘိတဂၤန့ၣ် အဝဲသ့ၣ်သးပ့ၤနီၣ်ကွံာ်ဝဲ ဒီးဖျါလၢပှၤအံၣ်စရ့လးဖိသ့ၣ်တဖၣ်န့ၣ် တနာ်န့ၢ်ယွၤ ထဲသိးဒီးနာ်ဝဲဒၣ်ကလူးဂၤဘၣ်. ဒ်န့ၣ်အသိးလီၤ တၢ်ဒဲးဘးခံမံၤတမံၤန့ၣ် အဝဲသ့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဂံၢ်ပာ်ဘါဝဲဒၣ် စီၤပၤအနူၢ်ဧိၤစီၤဧိၤ လၢကမၤစၢၤအီၤ အုၣ်က့ၤခီၣ်က့ၤအီၤတသ့တန့ၢ်သ့ၣ်တဖၣ်န့ၣ် အဝဲသ့ၣ်ပာ်ဂံၢ်ပာ်ဘါဝဲဒၣ်. ဒီးတၢ်သၢမံၤတမံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ဘါထီၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်လၢအထီဒါယွၤအတၢ်မၤလိာ် ဒီးလူၤပိာ်မၤထွဲဝဲဒၣ် ကလူးဂၤတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဲၣ်ဘၢဝဲဒၣ်ယွၤအတၢ် ယွၤလၢတၢ်ဂီၤတၢ်ဖီၣ် တၢ်ဘါထီၣ်ဝဲဒၣ်တၢ်ဂီၤတၢ်ဖီၣ် မၤကလုာ်ကလိ ဒီးတသ့ၣ်ညါယွၤလၢအဆိၣ်ဂ့ၤအီၤ မၤစၢၤအီၤလၢၤဘၣ်. တသ့ၣ်ညါယွၤလၢလုၢ်အီၣ်လုၢ်အီအီၤလၢၤဘၣ်. အဝဲသ့ၣ်လူၤဖဲအသး မၤဖဲအသး ဒီးဘါထီၣ်ဝဲဒၣ်ဘၤလး ဒီးလူၤပိာ်မၤထွဲဝဲဒၣ်တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်အခံ ဒီးသးပ့ၤနီၣ်ကွံာ်ယွၤအတၢ်မ့ၢ်တၢ် ဒီးယွၤအတၢ်ဆိၣ်ဂ့ၤ ယွၤအတၢ်ဘျုးတၢ်ဖှိၣ်န့ၣ်လီၤ. ပမ့ၢ်ကွၢ်လၢ ကီၢ်အံၣ်စရ့လးအပူၤဒၣ်လဲာ်န့ၣ် တၢ်သ့ၣ်ညါယွၤသ့ၣ်တဖၣ်န့ၣ် တအိၣ်လၢၤဘၣ်. အိၣ်ထဲဆိၣ်တၢ်လီတၢ် ဒီးမၤသံပှၤကညီ, အိၣ်ထဲဃုာ်တၢ် ဘျးတၢ် ဒီးတၢ်အဲၣ်ဘၢမါ အဲၣ်ဘၢဝါသ့ၣ်တဖၣ်အိၣ်ထီၣ်ဝဲဒၣ်, တၢ်မၤကမၣ်မုၣ်ကမၣ်ခွါသ့ၣ်တဖၣ်အိၣ်ထီၣ်ဝဲဒၣ်. ဒ်န့ၣ်အသိး ပှၤဂီၢ်မုၢ်သ့ၣ်တဖၣ်ဒၣ်လဲာ် ကတိၤကဘျံးကဘျၣ်ယွၤအဂ့ၢ် ထီဒါယွၤ ဒီးမၤအါထီၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ် လၢထူလၢစ့, ဒီးမၤအါထီၣ်ဝဲဒၣ် တၢ်လုၢ်လီၢ်သ့ၣ်တဖၣ်, ဒီးမၤအါထီၣ်ဝဲဒၣ် တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်အတၢ်လုၢ်ဟံၣ်တဖၣ်, ဒီးကစၢ်ယွၤဟ့ၣ်လီၤ ပှၤအံၣ်စရ့လးဖိသ့ၣ်တဖၣ်လၢ တၢ်သိၣ်တၢ်သီလၢအအိၣ်ဒီး အဘီလၢအဆံးအဘီလၢအကလး ဘၣ်ဆၣ်ဒီး သးပ့ၤနီၣ်ကွံာ်ဝဲဒၣ်ယွၤအတၢ်သိၣ်တၢ်သီခဲလၢာ်, ဒီးမၤလီၤဖးအသးဒီးယွၤ, ဒီးသးပ့ၤနီၣ်ကွံာ်ဝဲယွၤ, ဒီးတသ့ၣ်ညါယွၤနီတဂၤလၢၤဘၣ်. အဃိန့ၣ်ဒီး လၢတၢ်ဒဲးဘးအဒိၣ်အယိာ်သ့ၣ်တဖၣ်အဖီခိၣ်န့ၣ် ယွၤအတၢ်စံၣ်ညီၣ်အိၣ်ဝဲဒၣ်အသိးန့ၣ်ဒီး ပမ့ၢ်ကွၢ်ဖဲ လံာ်ဟိၤၡ့အဆၢဒိၣ် 9 မ့ၢ်ဂ့ၤ, လံာ်ဟိၤၡ့အဆၢဒိၣ် 13 အပူၤမ့ၢ်ဂ့ၤ, ပကထံၣ်ဘၣ်က့ၤ ယွၤအတၢ်စံၣ်ညီၣ်တဖၣ်လၢအမ့ၢ်ဝဲဒၣ် ယွၤကဟ့ၣ်ထီၣ်ကွံာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဘူဧိၤဟူဧိၤ, စပံးထံ, သိဧိၤချါဧိၤ, ကျိၣ်ဧိၤစ့ဧိၤ, ထူဧိၤလွဲဧိၤ, စပံးမုၢ်ချၢၣ်ဒၢသ့ၣ်တဖၣ် ကဟးဂီၤကွံာ်ဝဲဒၣ်စီၤဖလံၤ, ဒီးတၢ်လၢအကယဲကယဲတဃာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်ခဲလၢာ် ကဟးမၢ်ကွံာ်ဝဲ, ဒီးယွၤကစၢ်ယွၤ တဂၤအံၤန့ၣ် ကလီၤဂာ်ဒ်တၢ်သူလၢကအ့ၣ်ဖီကွံာ်ဝဲဒၣ်အံၣ်စရ့လး, ဒီးကမၤလီၤမၢ်ကွံာ်ဝဲဒၣ် ဒ်သိးဒီးဖ့လၢကလံၤအူကွံာ်ဝဲဒၣ်အသိးန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံအတၢ်အၢၣ်လီၤအီလီၤ အိၣ်ဝဲဒၣ်လၢလၢပှဲၤပှဲၤ ဖဲလံာ်ဟိၤၡ့အဆၢဒိၣ် 3 မ့ၢ်ဂ့ၤ, လံာ်ဟိၤၡ့အဆၢဒိၣ် 13 ပူၤမ့ၢ်ဂ့ၤ, ပမ့ၢ်ဖးကွၢ်ဝဲဒၣ်လီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်ဒီး ယွၤအဲၣ်ဒိးဝဲဒၣ်လၢ အပှၤဂီၢ်မုၢ်သ့ၣ်တဖၣ်သ့ၣ်ညါက့ၤအီၤ, ယွၤအဲၣ်ဒိးဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ်သ့ၣ်ညါက့ၤအီၤ, ယွၤပှၤဂီၢ်မုၢ်သ့ၣ်တဖၣ် ဃးက့ၤအသးဆူယွၤအအိၣ် လၢတၢ်ပီၢ်ယၢ်လီၤအသးနီၢ်နီၢ်အဃိန့ၣ်ဒီး, ပှၤဂီၢ်မုၢ်သ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤသး, မ့ၢ်အိၣ်ဒီးတၢ်သ့ၣ်ညါယွၤ, တၢ်ပီၢ်ယၢ်လီၤက့ၤသးနီၢ်နီၢ်အဃိန့ၣ်ဒီး, ဒ်လံာ်ဟိၤၡ့အဆၢဒိၣ် 14 ပူၤန့ၣ် ပကထံၣ်ဘၣ်က့ၤဝဲဒၣ် တၢ်တဲဖျါက့ၤဝဲဒၣ်လၢ ယွၤကဟ့ၣ်လီၤအံၣ်စရ့လးလၢတၤသၣ်အလီၢ်, ယွၤကဟ့ၣ်လီၤက့ၤအံၣ်စရ့လးလၢတၤသၣ်အလီၢ်, ဆၣ်ဖိကီၢ်ဖိ ထိၣ်ဖိလံၣ်ဖိသ့ၣ်တဖၣ်ဒၣ်လဲာ် တထီဒါအီၤလၢၤဘၣ်. တၢ်ဒုးတၢ်ယၤ ချံၣ်ဧိၤပျၢ်ဧိၤ ဘီဧိၤနးဧိၤသ့ၣ်တဖၣ်ဒၣ်လဲာ် တအိၣ်လၢၤဘၣ်. အဃိန့ၣ်ဒီးတၢ်ပျံၤအလီၢ်တအိၣ်လၢၤဘၣ်. မူခိၣ်ကစူၤဒီးဟီၣ်ခိၣ်ကဟ့ၣ်ထီၣ် ဘူဧိၤဃူဧိၤ စပံးထံ သိဧိၤချါဧိၤဒီး ယွၤကမၤဘျါက့ၤအံၣ်စရ့လးအတၢ်ဆါ ဒီးကဘိၣ်ထီၣ်က့ၤအပူၤလီၢ်လီၤ. ဒီးကပျၢ်ကွံာ်ကဲမ့ၢ်အတၢ်ကမူၤကမၣ်သ့ၣ်တဖၣ် တၢ်ဒဲးဘးခဲလၢာ် ဒီးကပှ့ၤက့ၤအီၤ ကအုၣ်က့ၤခီၣ်က့ၤအီၤလီၤန့ၣ် ပကထံၣ်ဘၣ်ဝဲဒၣ် ယွၤအတၢ်အၢၣ်လီၤအီလီၤအိၣ်ဝဲဒၣ်လၢ လံာ်ဟိၤၡ့အဆၢဒိၣ် 14 အပူၤလၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပတၢ်အိၣ်မူလၢပအိၣ်မူလၢစိၤဆၢကတီၢ်အံၤစ့ၢ်ကီး တလီၤဆီလိာ်သး, ပမ့ၢ်ထိၣ်သတြီၤက့ၤကွံာ်လၢဝံဟိၤၡ့စိၤဆၢကတီၢ်န့ၣ် တလီၤဆီလိာ်သးလၢဝံဟိၤၡ့စိၤဆၢကတီၢ်ဘၣ်. တၢ်လၢအလီၤပလိာ်အသးသ့ၣ်တဖၣ် အိၣ်ဝဲဒၣ်အါမံၤလီၤ. ဆၢကတီၢ်ခဲအံၤန့ၣ် ပအိၣ်ဆၢထၢၣ်ဘၣ်လၢ တၢ်တတီတလိၤ တၢ်တဆီတဆှံအကဒုဖီလာ်, ပမ့ၢ်ဘၣ်တဲန့ၣ် တၢ်ကိၢ်တၢ်ဂီၤ တၢ်ဃံးတၢ်စ့ၤ တၢ်နးတၢ်ဖှီၣ် တၢ်ကွဲန့ၢ်လွဲန့ၢ် အိၣ်ဝဲဒၣ်အကလုာ်အကလုာ် လၢတၢ်လၢကထုးလီၤဃံၤပှၤ, တၢ်လၢကဒုးလီၤဃံၤပှၤ, တၢ်လၢကထုးသတြူာ်ပှၤ, တၢ်မ့ၢ်တၢ်ဆၢကတီၢ်တကတီၢ်လၢအအၢအသီဒိၣ်မး. အဃိန့ၣ်ဒီး တၢ်ဆၢကတီၢ်ဒ်သိးအံၤန့ၣ် ပအဲၣ်ဒိးမၤထူၣ်ဖျဲးပသး, ပအဲၣ်ဒိးမၤထူၣ်ဖျဲးပသးလၢတၢ်ဆၢကတီၢ်အံၤ, ဒီးပဃုကျဲလၢပကဃ့ၢ်ပူၤဖျဲးပသး, ပအဲၣ်ဒိးဟးထီၣ်ကွံာ်လၢတၢ်အၢတၢ်သီအကတီၢ်အံၤလီၤ. ပမ့ၢ်ဟ့ၣ်အဒိဒၣ်လဲာ်န့ၣ် ပဟ့ၣ်အီၤတလၢာ်, ပမ့ၢ်တဲဒၣ်လဲာ်န့ၣ် တလၢာ်လၢၤဘၣ်. အဃိန့ၣ်ဒီး ဖဲတၢ်ဂုၤတၢ်ဂၤခဲလၢာ် မ့ၢ်တၢ်လၢအကဒံကဒါ, မ့ၢ်တၢ်လၢအကဒံကဒါ ဟ့ၣ်ပှၤတၢ်ဃူတၢ်ဖိး, တၢ်မၤဘျါက့ၤတၢ်, အုၣ်က့ၤခီၣ်က့ၤပှၤတသ့တန့ၢ်ဆၢကတီၢ်န့ၣ် ပကဘၣ်သ့ၣ်ညါဝဲဒၣ် ယွၤလၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ် မ့ၢ်ယွၤလၢတကဒံကဒါဘၣ်. မ့ၢ်ယွၤလၢအိၣ်ဝဲဒၣ်ခၢၣ်သနၢၣ်အဃိန့ၣ်ဒီး ဒ်သိးကလၤဝါတၢ်ကတိၤသၢဘီစံးဝဲဒၣ်လၢ God is unchanging in his holiness. ကစၢ်ယွၤအတၢ်စီတၢ်ဆှံန့ၣ် တလဲလိာ်အသးနီတဘျီဘၣ်. God is unchanging in judgment. ကစၢ်ယွၤတကဒံကဒါ လၢအတၢ်စံၣ်ညီၣ်ပူၤဘၣ်. ဒ်န့ၣ်အသိး သၢဘီတဘီန့ၣ်မ့ၢ်ဝဲဒၣ် God is unchanging in love. ကစၢ်ယွၤအတၢ်အဲၣ်န့ၣ် တလဲလိာ်ဒီးတကဒံကဒါနီတဘျီဘၣ်န့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးမၤကတၢၢ်ဝဲဒၣ်လၢလံာ်စီဆှံဖိခံဆၢ လၢဃဘးကူာ်အဆၢဒိၣ် 1 အဆၢဖိ 13 စံးဝဲဒၣ်လၢ နမဲာ်စီဆှံန့ၣ် နကွၢ်တၢ်ဒဲးဘးကဲတက့ၢ်. ဒီးနကွၢ်ထံတၢ်တတီတလိၤဘၣ်န့ၣ်တကဲဘၣ်. ဒ်န့ၣ်အသိးလၢ လံာ်မံကၤ, လံာ်ဝံမံကၤအဆၢဒိၣ် 7 အဆၢဖိ 19 စံးဝဲဒၣ်လၢ ကသူၣ်ကညီၤကသးကညီၤက့ၤကဒီးပှၤလီၤ. ကယီၢ်လီၤတံၢ်ပတၢ်သရူးကမၣ်လီၤ. ဒီးနကကွံာ်တ့ၢ်ကွံာ်အတၢ်ဒဲးဘးခဲလၢာ်ဆူပီၣ်လဲၣ်ယိာ်ပူၤလီၤ. ကသူၣ်ကညီၤကသးကညီၤက့ၤကဒီးပှၤလီၤ. ကယီၢ်လီၤတံၢ်ပတၢ်သရူးကမၣ်လီၤ. ဒီးနကကွံာ်တ့ၢ်ကွံာ်အတၢ်ဒဲးဘးခဲလၢာ်ဆူပီၣ်လဲၣ်ယိာ်ပူၤလီၤ. အဃိန့ၣ်ဒီး တနံၤအံၤ ပကအိၣ်မူက့ၤလၢ တၢ်သ့ၣ်ညါယွၤ, တၢ်အဲၣ်ယွၤ, တၢ်ပျံၤယွၤ, အဒိၣ်ကတၢၢ်န့ၣ် ပကအိၣ်မူလၢတၢ်ပီၢ်ယၢ်လီၤက့ၤအသး, ဒီးပကအိၣ်မူဒ်တၢ်ဘၣ်ယွၤအသးအသိးန့ၣ် မ့ၢ်တၢ်ဟ့ၣ်ဂံၢ်ဘါက့ၤ လၢတၢ်ဟ့ၣ်ဂံၢ်ဘါတဆံးတက့ၢ် လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢဝံဟိၤၡ့ပာ်ဖျါတ့ၢ်လံ တၢ်ဂ့ၢ်တၢ်ကျိၤသ့ၣ်တဖၣ်အသိးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.